ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ်သီ 30, 2022, ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 119 အဆၢဖိ 97, ပတုၤလၢ 136 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပအဲၣ်မၤလိကစၢ်ယွၤအကလုၢ်ကထါ, ဒီးတသ့ဖဲသ့ဒီးပမၤလိဒီးပတိၢ်န့ၢ်ဖံးဃာ်အီၤလီၤ. မ့ၢ်တထီၣ်ဘး မ့ၢ်တလၢတပှဲၤဘၣ်ဆၣ်က့န့ၣ်ဒီး ဝံသးစူၤသးကညီၤပှၤ, ဒီးမုၢ်နံၤမုၢ်သီလၢကဟဲဒီးပကမၤလိအါထီၣ်, ပကတိၢ်န့ၢ်အါထီၣ် နၢ်ပၢၢ်အါထီၣ်ကသ့ဒၣ်ဝဲ, ဒီးကတီၢ်ခဲအံၤဒီး ပအိၣ်ကတဲာ်ကတီၤပသးလၢပကမၤလိကဒီးလီၤ. ကစၢ်ယွၤကအိၣ်ဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ဒုးနၢ်ပၢၢ်နၢ်ဘှါ, ဒုးသးဖးသးဆး, ဒုးကူၣ်သ့ပှၤ, ဒုးဘၣ်ဆိၣ်ဂ့ၤဆိၣ်ဝါပှၤ လၢနကလုၢ်နကထါတၢ်မ့ၢ်တၢ်တီ ပဝဲတဂၤဘၣ်တဂၤ ဟံၣ်ဃီဒုၣ်ထၢဒူသဝီ တၢ်အိၣ်ဖှိၣ်ဖိ ပပှၤကလုာ်ထံလီၢ်ကီၢ်ပူၤ ထံဆၢကီၢ်ဆၢထံဂုၤကီၢ်ဂၤ, ပကနၢ်ပၢၢ်နၢ်ဘှါ ပကဒိၣ်ထီၣ်အါထီၣ်လၢကစၢ်ယွၤကလုၢ်ကထါအဃိကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ပတၢ်မၤလိန့ၣ် ခဲလၢာ်ခဲဆ့န့ၣ် စံးထီၣ်ပတြၢၤအယုၢ် 119 န့ၣ်န့ၣ် အဝဲအိၣ်ဝဲဒၣ် 22 ခါန့ၣ်လီၤ. အခဲအံၤန့ၣ် ပမၤလိ ပတုၤလၢတၢ်မၤလိ 12 န့ၣ်ဝံၤလံ, ဒီးတနံၤညါအံၤန့ၣ် ပကမၤလိအါထီၣ်ယဲၢ်, တၢ်မၤလိယဲၢ်ခါ, ဒီးခဲမုၢ်ဆ့ၣ်တနံၤအံၤန့ၣ်ဒီး December လါထီၣ် 31 သီ, ဒီးပကမၤလိအါထီၣ်ယဲၢ်ခါ, ဒီးမ့ၢ်န့ၣ် 10 ဒီး အပူၤကွံာ်န့ၣ် ပမၤလိန့ၢ်ဝဲဒၣ် 12 အဃိသတးန့ၣ်ဒီး တၢ်မၤလိခဲလၢာ်ခဲဆ့န့ၣ် ကအိၣ်ဝဲဒၣ် 22 ခါအံၤန့ၣ်လီၤ. ဒီးအဝဲထါစံးထီၣ်ပတြၢၤအယုၢ် 119 န့ၣ်န့ၣ် အဝဲအံၤန့ၣ် ကကတၢၢ်ကွံာ်ဝဲဒၣ်အံၤန့ၣ်လီၤ. အဝဲ ပတၢ်မၤလိယဲၢ်ခါန့ၣ်လီၤ. 13, 14, 15, 16, 17 အတၢ်ဂ့ၢ်မိၢ်ပှၢ်အံၤန့ၣ်မ့ၢ်ဝဲဒၣ် အဲၣ်ဒိးကပီၤဖှံသးညီ, ပအဲၣ်ဒိးကစၢ်ယွၤအကလုၢ်ကထါ ဒီးကစၢ်ယွၤအကလုၢ်ကထါန့ၣ် မ့ၢ်တၢ်ကပီၤ ဒီးအိၣ်ဒီးတၢ်သူၣ်ဖှံသးညီ, အဲၣ်ဒိးကပီၤဖှံသးညီ, သးဟ့မဲာ်ထံ, ပှၤတတီအံၤန့ၣ်လီၤ. ပှၤလၢအသးဟ့ကစၢ်ယွၤအကလုၢ်ကထါ ပှၤတတီတလိၤဆၢန့ၣ်န့ၣ် အမဲာ်သၣ်ချံညါပှဲၤန့ၣ်န့ၣ် မဲာ်ထံကျိအယွၤန့ၣ် ကယွၤလီၤဝဲဒၣ်န့ၣ်လီၤ. အဃိသတးဒီးပတဲလၢ အဲၣ်ဒိးကပီၤဖှံသးညီ, သးဟ့မဲာ်ထံ, ပှၤတတီအံၤန့ၣ်လီၤ. ပှၤတတီတလိၤအမဲာ်ချံအပူၤန့ၣ်န့ၣ် အမဲာ်ထံထံကျိန့ၣ် ကယွၤလီၤဝဲဒၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဝဲဒၣ်ဖဲအဆၢဖိ 105 လီၤ. အဆၢဖိ 105 န့ၣ် အဝဲန့ၣ်ပရူးဘၣ်ခဲလၢာ်ခဲဆ့ နကလုၢ်နကထါန့ၣ် မ့မ့ၢ်အူဒၢတဖျၢၣ်လၢယခီၣ်အဂီၢ် ဒီးတၢ်ကပီၤတဖျၢၣ်လၢယကျဲအဂီၢ်အံၤန့ၣ်လီၤ. ဒီးတၢ်မၤလိ 13 အတၢ်ဂ့ၢ်မိၢ်ပှၢ်န့ၣ်လီၤ. လၢ Bible commentary ညါပူၤန့ၣ် စံးဝဲဒၣ်လၢ God's word is sweet လီၤ. ကစၢ်ယွၤအကလုၢ်ကထါန့ၣ် ဆၢန့ၢ်ကနဲစီတက့ၢ်လီၤ. ဒီးလၢ Warren Wiersbe အဝဲ B series န့ၣ်လီၤ. အဝဲအတၢ်ဂ့ၢ်မိၢ်ပှၢ် လၢတၢ်မၤလိ 13 န့ၣ် စံးဝဲဒၣ် Beyond Bible Study အံၤန့ၣ်လီၤ. အခီပညီန့ၣ်န့ၣ် ပမၤလိလံာ်စီဆှံ အမဲာ်ညါန့ၣ်န့ၣ် ပကဘၣ်သ့ၣ်ညါလၢ ကစၢ်ယွၤအကလုၢ်ကထါန့ၣ်ဆၢဝဲလီၤ. တၢ်မၤလိ 14 အဝဲ Bible commentary န့ၣ် စံးဝဲဒၣ်လၢ God's word is light ကစၢ်ယွၤအကလုၢ်ကထါန့ၣ်မ့ၢ်တၢ်ကပီၤလီၤ. ဒီး B series န့ၣ် အဝဲတဲဒၣ်လၢ We will be faithful အဝဲခီပညီန့ၣ် ပကမ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်သးတီလၢအကဟ့ၣ်ထီၣ်တၢ်ကပီၤအံၤန့ၣ်လီၤ. အဆၢ တၢ်မၤလိ 15 န့ၣ်န့ၣ် အဆၢဖိ 113 ပလၢ 120 န့ၣ်လီၤ. God's word is awe inspiring ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအမၤဆူၣ်ထီၣ်ပှၤ ဒီးလၢ B series Dealing with the Enemy ပ ပဘၣ်ဘၣ်ထွဲဒီးပဒုၣ်ပဒါသ့ၣ်တဖၣ်အံၤန့ၣ်လီၤ. ဒီးလၢ အခီပညီ တၢ်မၤလိ 16 အီၤန့ၣ်န့ၣ် အဝဲအဆၢဖိ 121 ပလၢ 128 န့ၣ် vindication from God ကစၢ်ယွၤအတၢ်ပာ်တီပာ်လိၤပှၤန့ၣ်လီၤ. Be series of blessed assurance အဝဲန့ၣ် တၢ်ဆိၣ်ဂ့ၤဆိၣ်ဝါ လီၤတံၢ်လီၤဆဲးအံၤန့ၣ်လီၤ. ဒီးတၢ်မၤလိ 17 အီၤန့ၣ် စံးဝဲဒၣ်လၢ God was is wonderful ဒီးလၢ be series န့ၣ် တဲဒၣ်လၢ a chain reaction, a chain reaction န့ၣ်လီၤ. အဃိသတးန့ၣ်ဒီး အဝဲတၢ်ကတိၤလၢညါ လၢအဘၣ်ဃးဒီး လံာ်စီဆှံယဲၢ်တီၤ လၢပကမၤလိသကိးအီၤအံၤန့ၣ်လီၤ. ဒီး ပကလဲၤဆူတၢ်မၤလိ 13 န့ၣ်လီၤ. တၢ်မၤလိ 13 န့ၣ် အဝဲအဆၢဖိ 97 အဆၢဖိ 97 ပတုၤလၢ 104, တၢ်မၤလိ 13 အဆၢဖိ 97 ပတုၤလၢ 104 အီၤန့ၣ် အဝဲမ့ၢ်ဝဲဒၣ် God's word is sweet လီၤ. အဝဲအံၤန့ၣ် ဒီးလၢပဝဲပမၤလိသကိးအီၤန့ၣ်န့ၣ် လၢခ့ခါကျိာ်န့ၣ် တဲဒၣ်လၢအတၢ်ဂ့ၢ်မိၢ်ပှၢ် တၢ်နာ်န့ၢ်ယွၤအတၢ်သိၣ်တၢ်သီန့ၣ်လီၤ. ဒီးပဝဲလၢပမၤလိသကိးအဆၢဖိ 97 ပတုၤလၢ 104 အီၤန့ၣ်န့ၣ် အဲၣ်သ့ ပၢၢ်တၢ်, နမ့ၢ်အဲၣ်ကစၢ်ယွၤအကလုၢ်ကထါ, အဲၣ်ဒိးကစၢ်ယွၤအကလုၢ်ကထါဒီး နကသ့နၢ်ပၢၢ်, နကသ့ထီၣ်ဒုးကူၣ်သ့နၤ, ဒီးအဝဲနၢ်ပၢၢ်တၢ် အါန့ၢ်ပှၤသူၣ်က့သးပှၢ်တဖၣ်လီၤ. တြီဒၣ်လ့ၣ်နဲစီတဘျံးဘျၣ်, အခီပညီ ခိးတြီဂၤနၤ, အခီပညီ နကလ့ၢ်ကွၢ်, ဒီးနကထံၣ်လၢကစၢ်ယွၤအကလုၢ်ကထါန့ၣ် အဝဲဆၢန့ၢ်ကနဲစီ, ဒီးတမ့ၢ်တၢ်လၢအကဘျံးကဘျၣ်ဘၣ်အံၤန့ၣ်လီၤ. အဲၣ်သ့ပၢၢ်တၢ် အါန့ၢ်ပှၤ, အါန့ၢ်ပှၤ ဆိုတော့ ပကူၣ်တၢ်သ့အါန့ၢ်ဒံး ပမှံပပှၢ်ယဲန့ၣ်လီၤ. တြီဒၣ် အဝဲ လ့ၣ်နဲစီတဘျံးဘျၣ်, အဝဲနကလ့ၢ်ကွၢ်ဒီးနကထံၣ်ဝဲဒၣ်ကစၢ်ယွၤအကလုၢ်ကထါန့ၣ် ဆၢန့ၢ်ဒံးကနဲစီ, ဒီးတမ့ၢ်တၢ်လၢအကဘျံးကဘျၣ်ဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 97 ပတုၤလၢ 104 လီၤ. ယအဲၣ်ဒိးနတၢ်သိၣ်တၢ်သီန့ၣ် ဆံးဒိၣ်လဲၣ်, ယဆိကမိၣ်တၢ်လၢအဂ့ၢ်အကျိၤသ့သ့တနံၤလီၤ. တၢ်လၢကစၢ်ယွၤအကလုၢ်ကထါန့ၣ် ပဘၣ်အဲၣ်ဒိးအီၤ. လၢညါခီန့ၣ် လံာ်စီဆှံပဒိၣ်ထီၣ်အခါန့ၣ် လံာ်စီဆှံန့ၣ်န့ၣ် အခီပညီ ရှါလီၤတအိၣ်, ဒီးဖဲန့ၣ်အခါ ယမၤန့ၢ်လံာ်စီဆှံအသီတကတြူာ်ဖိတဘ့ၣ် အဝဲယသးခုအါယံလီၤ. အဃိသတးကစၢ်ယွၤအကလုၢ်ကထါန့ၣ် ပဘၣ်အဲၣ်ဒိးအီၤ, ဒီး Mary Jones အသိးန့ၣ်ဒီး အဲၣ်ဒိးဖးဒၣ်ကစၢ်ယွၤအကလုၢ်ကထါ, အဃိသတးန့ၣ်ဒီး ဘၣ်စူးတိၢ်စူးစ့ဒီးဘၣ်လဲၤဃုဝဲ, အဝဲပှၤလၢအအဲၣ်ကစၢ်ယွၤအကလုၢ် အဲၣ်ဒိးနတၢ်သိၣ်တၢ်သီဆံးဒိၣ်လဲၣ်, ယဆိကမိၣ်တၢ်လၢအဂ့ၢ်အကျိၤသ့သ့တနံၤလီၤ. အဃိသတးန့ၣ်ဒီး ပဆၢပကတီၢ် တၢ်ဆၢကတီၢ်တနံၤဘၣ်တနံၤန့ၣ် ပဘၣ်မၤလၢာ်အီၤလၢ တၢ်ဆိကမိၣ်ကစၢ်ယွၤအကလုၢ်ကထါအံၤန့ၣ်လီၤ. 98 န့ၣ် တၢ်မၤလိာ်တဖၣ်န့ၣ် ဒုးကူၣ်သ့ထီၣ်ယၤအါန့ၢ်ယဒုၣ်ယဒါတဖၣ်တက့ၢ်လီၤ. အဂ့ၢ်ဒ်အံၤ, အိၣ်ဒီးယၤလီၤထူလီၤယိာ်လီၤ. အဃိသတးန့ၣ်ဒီး နမ့ၢ်အဲၣ်ဒိးကူၣ်သ့န့ၣ် နဒုၣ်နဒါ အဝဲနဘၣ်တိၢ်န့ၢ်ကစၢ်ယွၤအကလုၢ်ကထါလီၤ. နမ့ၢ်တတိၢ်န့ၢ်ကစၢ်ယွၤအကလုၢ်ကထါ နဒုၣ်နဒါသ့ၣ်တဖၣ်န့ၣ် ကမၤနၢၤနၤအံၤန့ၣ်လီၤ. အဃိသတးန့ၣ်ဒီး ပှၤလၢအတိၢ်န့ၢ် ယဲၢ်မိၤၡ့အဆၢဒိၣ် 28 န့ၣ် အဒုၣ်အဒါခဲဆူအိၣ်လၢကျဲတဘိ, အခီပညီ ပမ့ၢ်တိၢ်န့ၢ်ကစၢ်ယွၤတၢ် ဒုၣ်ဒါခဲဆူနအိၣ်ကျဲတဘိဒီး ကထွါထီၣ်ကွံာ်လၢနအိၣ်လၢကျဲနွံဘိလီၤ. နမ့ၢ်တတိၢ်န့ၢ်ကစၢ်ယွၤအကလုၢ်ကထါန့ၣ် အခီပညီ နကဘၣ်ထွါထီၣ်ကွံာ်လၢနဒုၣ်နဒါအမဲာ်ညါလၢကျဲနွံဘိလီၤ. အဃိသတးန့ၣ် နဘၣ်ကူၣ်သ့န့ၢ်ဒုၣ်ဒါအဂီၢ်န့ၣ် နဘၣ်တိၢ်န့ၢ်ကစၢ်ယွၤအကလုၢ်ကထါ, ကစၢ်ယွၤအကလုၢ်ကထါအိၣ်ဒီးယၤလီၤ. ဒီးအဆၢဖိ 90 ယနုာ်ပၢၢ်နၢ်ပၢၢ်တၢ်အါန့ၢ်ပှၤသိၣ်လိယၤခဲလၢာ်တက့ၢ်လီၤ. အခီပညီန့ၣ်န့ၣ် နမ့ၢ်အဲၣ်ဒိးနၢ်ပၢၢ်တၢ်အါန့ၢ်သရၣ်သမါလၢအသိၣ်လိနၤန့ၣ် အဝဲဖးကစၢ်ယွၤအကလုၢ်ကထါဆိကမိၣ်တၢ်, ဒီးနကနၢ်ပၢၢ်တၢ်အါန့ၢ်ဒံး အခီပညီ professor ဆၢဒီး သရၣ်သမါဆၢလၢအသိၣ်လိနၤ, အဝဲတမ့ၢ်လၢနတၢ်ပာ်ထီၣ်ထီ ကစၢ်ယွၤကဟ့ၣ်နၤတၢ်ကူၣ်သ့လီၤ. အဂ့ၢ်ဒ်အံၤ, ယဆိကမိၣ်တၢ်လၢနတၢ်အုၣ်သးတဖၣ်အဂ့ၢ်အကျိၤလီၤ. ယနၢ်ပၢၢ်တၢ်အါန့ၢ်ပမှံပပှၢ်တက့ၢ်လီၤ. အဂ့ၢ်ဒ်အံၤ, ယတိၢ်န့ၢ်ဖံးဃာ် နတၢ်မၤလိာ်တဖၣ်လီၤ. အဃိသတး နမ့ၢ်အဲၣ်ဒိးနၢ်ပၢၢ်တၢ်အါန့ၢ်ဒံး မိၢ်ပၢ်ဖံဖုလၢညါခီသ့ၣ်တဖၣ်န့ၣ်ဒီး အဝဲနဘၣ်တိၢ်န့ၢ်ဖံးဃာ် ကစၢ်ယွၤအတၢ်မၤလိာ်လီၤ. အဆၢဖိ 101 ယတြီကွံာ်ယခီၣ်လၢကယဲၢ်တၢ် ကယဲၢ်ကျဲအၢအသီ ဒ်သိးယကတိၢ်န့ၢ် နကလုၢ်နကထါလီၤ. အခီပညီ နဘၣ်တြီတၢ်အၢတၢ်သီ အကျဲတၢ်ဆိကမိၣ်အအၢအသီ တၢ်ကူၣ်ထီၣ်ဖးလီၤအသီ တၢ်ထံၣ်အၢအသီ တၢ်သးအၢအသီယဲန့ၣ် အဝဲနမ့ၢ်တြီကွံာ်တၢ်ဝဲဆဲန့ၣ်ဘၣ် သးစီဆှံကအိၣ်ဒီးကမၤစၢၤနၤဒီး အဝဲနကတိၢ်န့ၢ်ဖံးဃာ် ကစၢ်ယွၤအကလုၢ်ကထါလီၤ. အဆၢဖိ 115 န့ၣ် ယတလဲၤသဒၣ်ဘၣ်နတၢ်စံၣ်ညီၣ်တဖၣ်အဂ့ၢ်ဒ်အံၤ နသိၣ်က့ၤသီက့ၤယၤလီၤ. အဆၢဖိ 103 လၢယဂ့ၤကွၢ်တၢ်န့ၣ် နကလုၢ်နကထါဆၢဆံးဒိၣ်လဲၣ်. ဆၢန့ၢ်ကနဲစီလၢယကိာ်ပူၤန့ၣ်တက့ၢ်လီၤ. အဃိသတးန့ၣ် နမ့ၢ်အဲၣ်ကစၢ်ယွၤအကလုၢ်ကထါန့ၣ် ကစၢ်ယွၤအကလုၢ်ကထါန့ၣ် ကဆၢလၢနဂီၢ် ဒီးနကအီၣ်အီဒီးကမံသူၣ်မံသး ကတံသူၣ်တံသးဒီးကဟ့ၣ်နၤ တၢ်ဂံၢ်တၢ်ဘါလီၤ. အဃိသတးန့ၣ်န့ၣ်ဒီး နမ့ၢ်တအဲၣ်ကစၢ်ယွၤအကလုၢ်ကထါန့ၣ် ကစၢ်ယွၤအကလုၢ်ကထါန့ၣ် ကခးလၢနဂီၢ်, ကခး နတအဲၣ်ဒိးအီၣ်ဘၣ်, နတအဲၣ်ဒိးကွၢ်အီၤဘၣ်, နတအဲၣ်ဒိးဖးအီၤ, နတအဲၣ်ဒိးဆိကမိၣ်အီၤဘၣ်, နပာ်ဒ်မ့ၢ်တၢ်အခၣ်လၢနတအဲၣ်ဒိးအီတခါလီၤ. အဆၢဖိ 104 ယနုာ်ပၢၢ်နၢ်ပၢၢ်တၢ်လၢနတၢ်မၤလိတဖၣ်အဃိလီၤ. မၤသးဒ်န့ၣ်ဒီး ယသးဟ့တၢ်ကဘျံးကဘျၣ်အကျဲခဲလၢာ်န့ၣ်လီၤ. အဃိသတးန့ၣ် နမ့ၢ်တိၢ်န့ၢ်ကစၢ်ယွၤတၢ်ကဘျံးကဘျၣ်အကျဲန့ၣ် နလဲၤတမုာ်ဘၣ်. နမ့ၢ်တတိၢ်န့ၢ်ကစၢ်ယွၤအကလုၢ်ကထါန့ၣ် တၢ်ကဘျံးကဘျၣ်အကျဲန့ၣ် နလဲၤမုာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်မၤလိ 13 ဒီးတၢ်မၤလိ 14 န့ၣ်, တၢ်မၤလိ 14 အံၤန့ၣ်န့ၣ် အဆၢဖိ 105 ပတုၤလၢ 112 န့ၣ်, အဝဲန့ၣ်လၢခ့ခါကျိာ်န့ၣ် စံးဝဲဒၣ်တၢ်ကပီၤလၢယွၤအတၢ်သိၣ်တၢ်သီအံၤန့ၣ်လီၤ. တၢ်ကပီၤလၢယွၤအတၢ်သိၣ်တၢ်သီအပူၤလီၤ. အဝဲ Bible Knowledge Commentary န့ၣ် တဲဒၣ်လၢ God's word is light အံၤန့ၣ်လီၤ. အဝဲအံၤန့ၣ် အဝဲပမၤလိသကိးအီၤန့ၣ် ပမၤ အတၢ်ဂ့ၢ်မိၢ်ပှၢ်ဒ်မ့ၢ် အူဒၢ ဆိၣ်လီၤမၤမူသိၣ် ယသးကွီၢ်ဖှံ တၢ်မၤလိအံၤန့ၣ်လီၤ. နကလုၢ်နကထါန့ၣ် မ့မ့ၢ်အူဒၢတဖျၢၣ်, အဝဲဆိၣ်လီၤယသး ယအၢၣ်လီၤယသး, ဒ်သိးနကမၤမူထီၣ်က့ၤယၤလၢနတၢ်သိၣ်တၢ်သီသ့ၣ်တဖၣ်အံၤန့ၣ်လီၤ. ယသးကွီၢ် အခီပညီန့ၣ်န့ၣ် ပဘၣ်ပျံၤသကိးယဲန့ၣ်န့ၣ် အဝဲအံၤန့ၣ်န့ၣ် ကစၢ်ယွၤအတၢ်မၤလိယဲန့ၣ် ကမၤဖှံထီၣ်ပှၤ, ကဒုးဖှံထီၣ်ပှၤလၢတၢ်ပျံၤသကိးသ့ၣ်တဖၣ်အပူၤအံၤန့ၣ်လီၤ. အူဒၢ ဆိၣ်လီၤ ပဘၣ်အၢၣ်လီၤပသး မၤမူသိၣ် ယသးကွီၢ်ဖှံ မၤလိတိၢ် အဝဲအံၤန့ၣ်မ့ၢ်ဝဲဒၣ်ဖဲအဆၢဖိ 105 န့ၣ်လီၤ. 105, 112 အဝဲဒၣ် 105 ဒ်ဒီး ပသ့ၣ်ညါလီၤ. နကလုၢ်နကထါန့ၣ် မ့မ့ၢ်အူဒၢတဖျၢၣ်လၢယခီၣ်အဂီၢ်ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. နကလဲၤတၢ်အမ့ၢ်အူဒၢဒီးနကလဲၤတၢ်အတၢ်ကပီၤန့ၣ်န့ၣ် အိၣ်ဒၣ်ကစၢ်ယွၤအကလုၢ်ကထါလီၤ. ယဆိၣ်လီၤယသးဒီးပာ်ဂၢၢ်ပာ်ကျၢၤလံ ယကလုၢ်လၢယကတိၢ်န့ၢ်တၢ်စံၣ်ညီၣ်အတီအလိၤတဖၣ်န့ၣ်လီၤ. အဃိသတး ပဘၣ်ဆိၣ်လီၤပသး ပဘၣ်အၢၣ်လီၤပသး လၢပကတိၢ်န့ၢ်ဒီးပကလဲၤတၢ်လၢကစၢ်ယွၤအကျဲမ့ၢ်ကျဲတီအံၤန့ၣ်လီၤ. အဆၢဖိ 107 န့ၣ်စံးဝဲဒၣ်, ယဘၣ်တၢ်နးတၢ်ဖှီၣ်နးမးလီၤ ယွၤဧၢ, မၤမူထီၣ်က့ၤယၤဒ်နကလုၢ်နကထါအသိးန့ၣ်တက့ၢ်. တၢ်လၢကမၤမူထီၣ်က့ၤပှၤ အဝဲန့ၣ်မ့ၢ်ဒၣ်ကစၢ်ယွၤအကလုၢ်ကထါအံၤန့ၣ်လီၤ. ယွၤဧၢ, 108 ယထးခိၣ်အတၢ်မၤဘူၣ်ဒၣ်တၢ်တဖၣ်န့ၣ် မ်အဘၣ်နသးတက့ၢ်. ဒီးသိၣ်လိယၤလၢနတၢ်စံၣ်ညီၣ်တဖၣ်န့ၣ်တက့ၢ်. အခီပညီန့ၣ် ပူၤ ကစၢ်ယွၤအထးခိၣ်အထူၣ်ပျဲၢ်ထံန့ၣ် အဝဲအံၤစဲန့ၣ်န့ၣ် အတၢ်ပမၤဘူၣ်က့ၤကစၢ်ယွၤန့ၣ် ယွၤဧၢ, ယထးခိၣ်အတၢ်မၤဘူၣ်ဒၣ်တၢ်တဖၣ်န့ၣ် မ်အဘၣ်နသးတက့ၢ်. 109 န့ၣ်န့ၣ် ယသးအိၣ်ဝဲလၢယစုပူၤတထံၣ်ဃီလီၤ. ဘၣ်ဆၣ်ဒီးယတသးပ့ၤနီၣ်ဘၣ်တၢ်သိၣ်တၢ်သီဘၣ်. အခီပညီန့ၣ်န့ၣ် ပအိၣ်ဂၢၢ်အိၣ်ကျၢၤလၢတၢ်ပာ်သူၣ်ပာ်သး, ပတသူပ့ၤနီၣ်သးပ့ၤနီၣ် သူၣ်ကဒံသးကဒါဘၣ်. အဃိသတးန့ၣ်ဒီး ပဘၣ် ပယသးအိၣ်လၢယစုပူၤတထံၣ်ဃီ, ယပာ်ယသးကျၢၤမုဆူ ယသးသဒ့ၣ်အိၣ်နီၤ, ယတသူပ့ၤနီၣ်သးပ့ၤနီၣ်ဘၣ်, ဘၣ်ဆၣ်ဒီးယတသးပ့ၤနီၣ်ဘၣ်နတၢ်သိၣ်တၢ်သီဘၣ်. အဆၢဖိ 110 န့ၣ်န့ၣ် ပှၤတတီတလိၤပာ်ပျံၤသကိးလၢယဂီၢ်လီၤ. ဘၣ်ဆၣ်ဒီး ယသးတဟးဖျိးဘၣ်လၢနတၢ်မၤလိာ်တဖၣ်အကျဲဘၣ်. ပျံၤသကိးယဲန့ၣ်န့ၣ် အဝဲကမၤကဒံကဒါပသး ဒ်သိးပသးကဖျိးလၢ ပကဟးဖျိးလၢကစၢ်ယွၤအကျဲလီၤ. အဆၢဖိ 111 ယပာ်နတၢ်အုၣ်သးတဖၣ်လၢယဂီၢ်ဒၣ်ယဲ လီၤထူလီၤယိာ်အဂ့ၢ်ဒ်အံၤ, အဝဲန့ၣ်ဒုးဖှံဒုးညီယသးလီၤ. တၢ်လၢကမၤဖှံမၤညီပသးန့ၣ် အိၣ်ဒၣ်ကစၢ်ယွၤအကလုၢ်ကထါ အတၢ်အုၣ်သးလီၤ. 112 ယပာ်လီၤယသးလၢယကတိၢ်န့ၢ်တၢ်မၤလိာ်တဖၣ် တ တထံၣ်ဃီတုၤအလၢာ်လီၤ. အဃိသတး ပပာ်လီၤပသး, ပအၢၣ်လီၤပသး, ပဆိၣ်လီၤပသး လၢပကမၤလိကစၢ်ယွၤအကလုၢ်ကထါ, ပကတိၤန့ၢ်ကစၢ်ယွၤအကလုၢ်ကထါ, ပသးသမူတစိၤန့ၣ် တၢ်လၢအကဆှၢပှၤ, တၢ်လၢအကဒုးအိၣ်ဂၢၢ်ဆိးဂၢၢ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤပှၤန့ၣ် အိၣ်ဒၣ်ကစၢ်ယွၤအကလုၢ်ကထါအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ 14 လီၤ. တၢ်မၤလိ 15 န့ၣ်န့ၣ် အဝဲန့ၣ်န့ၣ် 15 န့ၣ် အဆၢဖိ 113 ပတုၤလၢ 120 န့ၣ်, 113 ပတုၤလၢ 120, အဝဲတၢ်မၤလိ 15 လၢခဲခါကျိာ်န့ၣ် စံးဝဲဒၣ်လၢ တၢ်ပူၤဖျဲးအလီၢ်လၢယွၤအတၢ်သိၣ်တၢ်သီအပူၤ, အဝဲန့ၣ် Bible Knowledge န့ၣ် တဲဒၣ်လၢ God's word is awe inspiring, ကစၢ်ယွၤအကလုၢ်ကထါန့ၣ်န့ၣ် မ့ၢ်တၢ်လၢအမၤဆူၣ်ထီၣ်ပသးခဲလၢာ်ခဲဆ့န့ၣ်လီၤ. ပဝဲလၢ ပမၤလိသကိး အဝဲန့ၣ်န့ၣ်လၢ ဖုမ့ၢ်စံးန့ၣ် ထီလီၤခိၣ်တီလၢ ဖး, ဖး အဝဲန့ၣ်အိၣ်လီၤ. လၢကလီကလီတဲလၢအိၣ်န့ၣ်လီၤ. အဲၣ်တီအၢဖး မုၢ်လၢ် အုၣ်က့ၤဟးဖျိးအဲၣ်ပျံၤတၢ်အံၤန့ၣ်လီၤ. အခီပညီန့ၣ်န့ၣ် ပှၤအသးအိၣ်ခံဖျၢၣ်န့ၣ် အဝဲအံၤန့ၣ်န့ၣ် ယသးဟ့အီၤဒီးယအဲၣ်, မ့မ့ၢ်နတၢ်သိၣ်တၢ်သီန့ၣ် ယအဲၣ်အီၤလီၤ. ကတီၤ ဒီးဟးဖးဒီးပှၤအၢပှၤသီန့ၣ် အဝဲပကမုၢ်လၢ်တၢ် ဒီးကစၢ်ယွၤအကလုၢ်ကထါန့ၣ်န့ၣ် ကအုၣ်က့ၤခီၣ်က့ၤပှၤအံၤန့ၣ်လီၤ. အဲၣ်တီအၢဖး မုၢ်လၢ် အုၣ်က့ၤဟးဖျိးအဲၣ်ပျံၤတၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 113 ပတုၤလၢအဆၢဖိ 120 န့ၣ်လီၤ. ပှၤလၢအသးခံဖျၢၣ်တဖျၢၣ်န့ၣ် ယသးဟ့အီၤလီၤ. မ့မ့ၢ်နတၢ်သိၣ်တၢ်သီန့ၣ် ယအဲၣ်အီၤလီၤ. ကစၢ်ယွၤအကလုၢ်ကထါန့ၣ် မ့ၢ်တၢ်မ့ၢ်တၢ်တီ, တအိၣ်သးခံမံၤခံမံၤဘၣ်, အိၣ်ဒီးအသးလဲၤဒၣ်အသးတဖျၢၣ်ဃီ, ပှၤလၢအသးခံဖျၢၣ်န့ၣ် ယသးဟ့အီၤလီၤ. 114 အံၤန့ၣ်န့ၣ် နမ့ၢ်ယအိၣ်တဒၢအလီၢ်ဒီးယကတီၤတဘ့ၣ်လီၤ. ယမုၢ်လၢ်တၢ်လၢနကလုၢ်နကထါလီၤ. 115 ပှၤမၤတၢ်အၢသ့ၣ်ဧၢ, ဟးဖးဒီးယၤတက့ၢ်, ဒီးယကတိၤန့ၢ်ကစၢ်အတၢ်မၤလိာ်တဖၣ်လီၤ. ပှၤမၤတၢ်အၢန့ၣ် မ့ၢ်တဟးဖးဒီးနၤန့ၣ် ကစၢ်ယွၤအကလုၢ်ကထါန့ၣ်န့ၣ် နတိၤအီၤတန့ၢ် တအိၣ်ဂၢၢ်ကျၢၤအဃိသတး တၢ်အၢဆၢန့ၣ် ကဘၣ်ဟးဖးဒီးနၤအံၤန့ၣ်လီၤ. 116 ဒုးအိၣ်ဂၢၢ်ဆိးကျၢၤယၤဒ်နကလုၢ်နကထါအသိးန့ၣ်တက့ၢ်, ဒီးယကမူလီၤ. ဒီးမ်ယသုတမဲာ်ဆှးလၢယတၢ်မုၢ်လၢ်အဃိန့ၣ်တဂ့ၤ. အဃိသတးန့ၣ်န့ၣ်ဒီး ပကအိၣ်ဂၢၢ်ဆိးကျၢၤလၢကစၢ်ယွၤအကလုၢ်ကထါဒီး ပကမူဒီးပသုတမဲာ်ဆှးဘၣ်တဂ့ၤလီၤ. 117 န့ၣ် မၤစၢၤယၤတက့ၢ်, ဒီးယကတုၤလၢတၢ်အုၣ်က့ၤခီၣ်က့ၤယၤလီၤ. ဒီးယကွၢ်မဲာ်လၢနတၢ်မၤလိာ်တဖၣ်တထံၣ်ဃီလီၤ. 118 ကယဲၢ်ပှၤလၢအဟးဖျိးနတၢ်မၤလိာ်တဖၣ်အကျဲခဲလၢာ်န့ၣ် နညိကွံာ်အီၤလီၤ. အတၢ်လီတၢ်န့ၣ် မ့ၢ်တၢ်ကဘျံးကဘျၣ်လီၤ. ဒ်တၢ်အအ့ၣ်အသိး နတဟ့ၣ်လီၤကွံာ်ကယဲၢ်ပှၤတီတလိၤဟီၣ်ခိၣ်ချၢခဲလၢာ်လီၤ. မၤသးဒ်န့ၣ်ဒီး ယအဲၣ်နတၢ်အုၣ်သးတဖၣ်လီၤ. ယညၣ်ကနိးလၢတၢ်ပျံၤနၤအဃိ, ဒီးယပျံၤနတၢ်စံၣ်ညီၣ်တဖၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ပမၤထါဒီးပစံးလၢအုၣ်က့ၤဟးဖျိး အဲၣ်ပျံၤတၢ်, ပအဲၣ်ကစၢ်ယွၤအကလုၢ်ကထါ, ဒီးပပျံၤနတၢ်စံၣ်ညီၣ်တဖၣ်အံၤန့ၣ်လီၤ. နတၢ်အံၤန့ၣ်မ့ၢ်ဒၣ်တၢ်စံၣ်ညီၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်မၤလိ 15 လီၤ. တၢ်မၤလိ 16 န့ၣ်န့ၣ် အဝဲအဆၢဖိ 121 ပတုၤလၢ 128 အံၤန့ၣ်လီၤ. လၢခဲခါကျိာ်အံၤန့ၣ် အတၢ်ဂ့ၢ်မိၢ်ပှၢ်န့ၣ် ဟ့ၣ်ဝဲဒၣ်လၢတၢ်ဒိကနၣ်ယွၤအတၢ်သိၣ်တၢ်သီလီၤ. Vindication from God န့ၣ်လီၤ. ကစၢ်ယွၤအခီပညီပာ်တီပာ်လိၤပှၤ လၢကစၢ်ယွၤအကလုၢ်ကထါအံၤန့ၣ်လီၤ. ပဝဲလၢမၤလိသကိးန့ၣ် ပမၤထါဒီးပစံး ယမၤတၢ်ဂ့ၤ ဆၢန့ၢ်ဖိ နၢ်ပၢၢ် ယွၤမၤဒိးတၢ်သိၣ်အံၤန့ၣ်လီၤ. အခီပညီဆၢန့ၢ်ဘၣ်နဘျုးနဖှိၣ်, ကစၢ်ယွၤအဘျုးအဖှိၣ်လီၤ. ယမၤတၢ်ဂ့ၤ ဆၢန့ၢ်ဖိ နၢ်ပၢၢ်ယွၤမၤဒိးတၢ်သိၣ်အံၤန့ၣ်လီၤ. ပကဘၣ်နၢ်ပၢၢ်ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်ဒီး ပကဘၣ်အဲၣ်ဒိးတၢ်သိၣ်လိသ့ၣ်တဖၣ်အံၤန့ၣ်လီၤ. ကစၢ်ယွၤအတၢ်သိၣ်ပှၤသီပှၤသ့ၣ်တဖၣ်အံၤန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ 121 ပလၢ 128 လီၤ. အဆၢဖိ 121 ပလၢ 126 န့ၣ် ယမၤတၢ်စံၣ်ညီၣ်ဒီးတၢ်တီတၢ်လိၤလီၤ. လဲၤသဒၣ်ယၤလၢပှၤမၤအၢမၤသီယၤအစုပူၤတဂ့ၤ. အခီပညီန့ၣ် ပမ့ၢ်အိၣ်မူလၢတၢ်တီတၢ်လိၤအပူၤန့ၣ်ဒီး အဝဲကစၢ်ယွၤတလဲၤသဒၣ်ပှၤဘၣ်. ကဲထီၣ်နခ့နပှၤအတၢ်အုၣ်ခီၣ်အသးလၢတၢ်ဂ့ၤအဂီၢ်တက့ၢ်. ပှၤလၢအပာ်အသးထီၣ်ထီန့ၣ် မ်သုတမၤအၢမၤသီယၤတဂ့ၤ. ယမဲာ်လၢာ်လၢယဆၢနတၢ်အုၣ်က့ၤခီၣ်က့ၤအဃိ, ဒီးလၢနတၢ်တီတၢ်လိၤအကလုၢ်ကထါအဃိန့ၣ်လီၤ. မၤနခ့နပှၤဒ်နဘျုးနဖှိၣ်အသိး, ဒီးသိၣ်လိယၤလၢနတၢ်မၤလိာ်တဖၣ်န့ၣ်တက့ၢ်. ယဲဒၣ်အံၤ ယမ့ၢ်နခ့နပှၤလီၤ. ဒုးနၢ်ပၢၢ်ယၤ ဒ်သိးယကသ့ၣ်ညါနတၢ်အုၣ်အသးတဖၣ်န့ၣ်တက့ၢ်. 126, အမုၢ်အလါဘၣ်လံလၢယွၤကမၤတၢ်လီၤ. အဂ့ၢ်ဒ်အံၤ, ပှၤဘိးကဒါကွံာ်နတၢ်သိၣ်တၢ်သီလံ. မၤသးဒ်န့ၣ်ဒီး ယအဲၣ်ဒိးနတၢ်မၤလိတဖၣ်အါန့ၣ် ထူဧိၤလွဲဧိၤဒီးထူကစီတက့ၢ်လီၤ. လၢအပူၤကွံာ်အံၤန့ၣ်န့ၣ် ကစၢ်လၢကစၢ်ယွၤအကလုၢ်ကထါန့ၣ်န့ၣ် လုၢ်ဒိၣ်ပှ့ၤဒိၣ်န့ၣ် အကထိန့ၣ်လီၤ. ထူကစီ တၢ်လုၢ်ဒိၣ်ပှ့ၤဒိၣ်အကထိတက့ၢ်လီၤ. အဆၢဖိ 128 န့ၣ် မၤသးဒ်န့ၣ်ဒီး ကယဲၢ်နတၢ်မၤလိာ်တဖၣ် ယပာ်တီပာ်လိၤကိးထံၣ်ဒဲးလီၤ. ဒီးကယဲၢ်ကျဲဘၣ်ဃးဒီးတၢ်ကဘံၣ်ကဘျၣ်န့ၣ် ယသးဟ့အီၤကိးဘိဒဲးန့ၣ်လီၤ. အဃိသတးန့ၣ်ဒီး ပဘၣ်အဲၣ်ကစၢ်ယွၤအကလုၢ်ကထါဒီးသးဟ့ဝဲဒၣ် ကျဲကဘံၣ်ကဘျၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ 16 လီၤ. ဒီးအဝဲအံၤန့ၣ်န့ၣ် ပကလဲၤဆူတၢ်မၤလိ 17 န့ၣ်လီၤ. တၢ်မၤလိ 17 အံၤန့ၣ်န့ၣ် အဝဲအဆၢဖိ 129 ပလၢ 135 လီၤ. အဝဲအံၤန့ၣ် လၢခ့ခါကျိာ်န့ၣ် စံးဝဲဒၣ် တၢ်သးအိၣ်ဒိကနၣ်ယွၤအတၢ်သိၣ်တၢ်သီအံၤန့ၣ်လီၤ. God word is wonderful န့ၣ်လီၤ. 129 ပတုၤလၢ 135 အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ 17 လီၤ. ဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ်လီၤလး, အိၣ်အဲၣ်ဃာ်ညီယၤ, အခီပညီန့ၣ် ကစၢ်ယွၤတၢ်အုၣ်သးတဖၣ်န့ၣ် လီၤလးလီၤ. အိးထီၣ်နကလုၢ်နကထါ, အဲၣ်ထီၣ်ပထးခိၣ်, ဒီးပကအဲၣ်ကစၢ်ယွၤအမံၤ, အိးထီၣ် လီၤလးအိၣ်အဲၣ်ဃာ်ညီယၤ, ကစၢ်ယွၤကဃၣ်ကွံာ်ပှၤ လၢတၢ်အၢတၢ်သီအကျဲန့ၣ်လီၤ. ဝံၤလၢန့ၣ်န့ၣ် ဒုးထွဲအုၣ်ပီၤတတူၢ်ယွၤ, အခီပညီန့ၣ်န့ၣ် ကစၢ်ယွၤကဒုးထွဲယခီၣ်, ကအုၣ်က့ၤခီၣ်က့ၤယၤ, ကဒုးကပီၤထီၣ်ယမဲာ်လီၤ. ဒီးပှၤလၢအတတူၢ်န့ၢ်ကစၢ်ယွၤအကလုၢ်ကထါယဲန့ၣ်န့ၣ် အခီပညီန့ၣ်န့ၣ် အမဲာ်ချံအပူၤန့ၣ် အမဲာ်ထံကယွၤလီၤဒ်ထံကျိအသိးအံၤန့ၣ်လီၤ. ဒုးထွဲအုၣ်ပီၤတတူၢ်ယွၤ, ပှၤလၢတတူၢ်ယွၤအကလုၢ်ကထါယဲန့ၣ်န့ၣ် အဝဲန့ၣ်န့ၣ် မဲာ်ထံကျိယွၤလီၤလၢယမဲာ်လီၤ. အဝဲန့ၣ်မ့ၢ်တၢ်မၤလိ 17 လီၤ. တၢ်မၤလိ 17 အဆၢဖိ 129 န့ၣ် စံးဝဲဒၣ် တၢ်အုၣ်သးတဖၣ်န့ၣ် လီၤလးဝဲလီၤ. မၤသးဒ်န့ၣ်ဒီး ယတိၢ်န့ၢ်အီၤလၢယသူၣ်ယသးလီၤ. တၢ်အိးထီၣ်နကလုၢ်နကထါန့ၣ် မၤကပီၤထီၣ်တၢ်, ဒီးဒုးနၢ်ပၢၢ်ပှၤလၢတမၤလိဘၣ်တၢ်ဘၣ်လီၤ. အဃိသတးန့ၣ်န့ၣ် တၢ်ပျံၤယွၤ, တၢ်ပျံၤယွၤန့ၣ် အဝဲပဘၣ်အိးထီၣ်ကစၢ်ယွၤအကလုၢ်ကထါ, ဒီးအဝဲကဒုးနၢ်ပၢၢ်ပှၤလၢအတမၤလိဘၣ်တၢ်လီၤ. အဆၢဖိ 131, ယအဲၣ်ထီၣ်ယထးခိၣ်, ဒီးယသးဟူးသးဟီလီၤ. အဂ့ၢ်ဒ်အံၤ, ယဆၢဒိးန့ၢ်နတၢ်မၤလိာ်တဖၣ်လီၤ. အခီပညီန့ၣ် ပဖးကစၢ်ယွၤအကလုၢ်ကထါ ဒီးတဘျီတခီၣ်န့ၣ်န့ၣ် ပသူၣ်လီၤဘှံးသးလီၤဘှါ, ဘၣ်ဆၣ်က့အီၤန့ၣ်ဒီး ပတဘၣ်တ့ၢ်စးလီၤပဂံၢ်ပဘါဘၣ်, ပဘၣ်ဃုနၢ်ပၢၢ်, ဒီးအဝဲကစၢ်ယွၤကဒုးနၢ်ပၢၢ်ပှၤအံၤန့ၣ်လီၤ. 132, ဃၣ်နသးဆူယအိၣ်, ဒီးသူၣ်ကညီၤသးကညီၤယၤဒ် နညီနုၢ်မၤပှၤလၢအဲၣ်နမံၤအသိးန့ၣ်တက့ၢ်. အဃိသတးန့ၣ်ဒီး ကစၢ်ယွၤတဘျီတခီၣ်န့ၣ် ပာ်တဒၢအသး, ဒီးပဃ့လၢကစၢ်ယွၤကဃၣ်အသး, ဒီးကသူၣ်ကညီၤသးကညီၤ ပှၤလၢအဲၣ်ကစၢ်ယွၤအမံၤ, ဒုးထွဲယခီၣ်လၢနကလုၢ်နကထါအပူၤတက့ၢ်. ဒီးမ်တၢ်အၢတၢ်သီအသုတပၢၤယၤနီတမံၤတဂ့ၤ. အဆၢဖိ 134 န့ၣ် အုၣ်က့ၤခီၣ်က့ၤယၤ လၢပှၤကညီအတၢ်မၤအၢမၤသီတက့ၢ်. ဒီးယကတိၢ်န့ၢ်ဖံးဃာ်နတၢ်မၤလိာ်တဖၣ်လီၤ. 135, ဒုးကပီၤထီၣ်နမဲာ်လၢနခ့နပှၤအလိၤ, ဒီးသိၣ်လိယၤလၢနတၢ်မၤလိာ်တဖၣ်န့ၣ်တက့ၢ်. မ့ၢ်ပှၤတတိၢ်န့ၢ်ဘၣ်နတၢ်သိၣ်တၢ်သီဘၣ်ဒီး, မဲာ်ထံအကျိယွၤလီၤလၢယမဲာ်လီၤ. အခီပညီန့ၣ်န့ၣ် ပှၤတတိၢ်န့ၢ်ကစၢ်ယွၤအကလုၢ်ကထါတၢ်သိၣ်တၢ်သီအဃိသတးန့ၣ်ဒီး အခီပညီန့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဒီးပှၤလၢတတိၢ်န့ၢ်ကစၢ်ယွၤအကလုၢ်ကထါသ့ၣ်တဖၣ်စ့ၢ်ကီးန့ၣ်ဒီး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, အဃိသတးန့ၣ်န့ၣ်ဒီး လိၣ်ဘၣ်ဝဲဒၣ် လၢပကအိၣ်မူလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးတိၢ်န့ၢ်ဖံးဃာ်အီၤ, ဒီးပာ်ဖှိၣ်အီၤ, ဒီးဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအကလုၢ်ကထါအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. အခဲအံၤပတုၤလၢနံၤကတၢၢ်လါကတၢၢ်လံ, ဒီးပတၢ်မၤလိကအိၣ်ဒံးခဲမုၢ်ဆ့ၣ်တနံၤ လၢ 2022 နံၣ်အပူၤဒီး ပစံးဘျုးက့ၤနၤလီၤ. ဒီးအဝဲခဲမုၢ်ဆ့ၣ်တနံၤ ပမၤလိမ့ၢ်ဝံၤဒီး အဝဲန့ၣ် ပမၤလိကစၢ်ယွၤအကလုၢ်ကထါပှဲၤထီၣ်လံ 10 နံၣ်လံအဃိသတးဒီး ပစံးဘျုးက့ၤနၤကဒီးလီၤ. ဘၣ်ဆၣ်က့ဒီးကစၢ်ဧၢ, ပကွၢ်လီၤက့ၤပသး, ဒီးပဖးကစၢ်ယွၤအကလုၢ်ကထါဒီး ပတိၢ်န့ၢ်ဖံးဃာ်အီၤတထီၣ်ဘးဘၣ်. လၢတၢ်န့ၣ်အဃိသတးန့ၣ်ဒီး သိၣ်လိဒံးပှၤ, မၤစၢၤဒံးပှၤ, မ်နသးမုၢ်စီဆှံ ကပၢကဆှၢပှၤ, ကအဲၣ်တၢ်အၢတၢ်သီ, ပကမၤယံၤပသးဒီးတၢ်အၢအကျဲခဲလၢာ်, ဒီးပကအိၣ်စဲဘူးဒီးတၢ်ဂ့ၤတၢ်ဝါဒီးနကလုၢ်နကထါကမၤကပီၤထီၣ်က့ၤပသး, ဒီးကဟ့ၣ်ပှၤတၢ်ဂံၢ်တၢ်ဘါကသ့ဒၣ်ဝဲန့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဆၢကီၢ်ဆၢထံဂုၤကီၢ်ဂၤ, ပကလၢာ်ကွံာ်နံၣ်တနံၤလၢတၢ်မၤလိကစၢ်ယွၤအကလုၢ်ကထါ, ဒီးနံၣ်လၢအသီကဟဲစ့ၢ်ကီးန့ၣ် ပကဒိၣ်ထီၣ်အါထီၣ်လၢကစၢ်ယွၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတ